ဟါလၢအဂ့ၤ, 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 ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်တဘျီကဒီး, အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတၢ်တနံၤညါအံၤ, ဒီပုၢ်ဝဲၢ်သ့ၣ်တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Matichon Online အဝဲကွဲးလီၤဝဲဒၣ်တၢ်ဂ့ၢ်ခိၣ်တီခီန့ၣ် ဒုတမျိုး ဘၣ်ဆၣ်သနာ်က့ဒီးလၢတၢ်ကစီၣ်ပူၤခီန့ၣ် တၢ်ဂ့ၢ်အိၣ်ခံမျိုး ကဲ ပကလဲၤလၢတၢ်ကစီၣ်ခိၣ်တီ ကွဲးဝဲဒၣ်ကကးအံၤ တဲဝဲဒၣ် ทัพ ก.ทูเล อ้างยึดพื้นที่ส่งแก๊สเมียนมาไทยแล้ว 40 กิโล หวั่นกระทบไทยหากสู้รบบานปลาย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ ကီၢ်သူလ့ၤ Army ပာ်ဖျါထီၣ်ဝဲဒၣ်လၢအသုဝဲပၢဃာ်ဝဲဒၣ် gas အကျိၤ လၢယိၤ ပယီၤဆှၢန့ၢ်ဝဲဒၣ်ယိၤန့ၣ် တၢ်လီၢ်န့ၣ် တဲဝဲဒၣ်ကဘၣ်ဝဲဒၣ်ကံလိ 40 လၢအိၣ်လၢအသုဝဲသ့ၣ်တဖၣ်န့ၣ် အတၢ်ပၢ အဃိသတးဒီးန့ၣ် ဘၣ်ယိၣ်ဝဲတဲဝဲဒၣ်လၢတၢ်ဒုးမ့ၢ်ကဲထီၣ်န့ၣ်ဒီး ကဘၣ်ဒိဘၣ်ထံးဘၣ်ဖုးသ့ တဲဝဲဒၣ်ကကးန့ၣ် တၢ်ကစီၣ်ကွဲးလီၤဝဲဒၣ်ဖဲ 9 8 2025 ဖဲမုၢ်ဃ့ၢ်လီၤ 1 နၣ်ရံၣ် 45 မံးနံး ဖဲတယံာ်တမီၢ်ဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ အဝဲပာ်ဖျါထီၣ်လၢ KTLA လၢကီၢ်သူလ့ၤ Army အတၢ်ကစီၣ်အခိၣ်တီကွဲးဃာ်ဝဲဒၣ်ကန့ၣ် ဘၣ်ဆၣ်သနာ်က့ဒီးလၢ တၢ်ကစီၣ်အကိပူၤန့ၣ်ဒီး အဝဲစးထီၣ်ဝဲဒၣ်လၢတၢ်ဟူးတၢ်ဂဲၤလၢသုးက့ဃုတကပၤ ကဲ ဒ်သိးဒီးတၢ်ကစီၣ်ကွဲးဃာ်ဝဲဒၣ်အသိးန့ၣ်ဒီး ယကတဲဂုာ်တမူတကိးသ့ၣ်တဖၣ်ခဲလၢာ်န့ၣ်လီၤ. အဝဲကွဲးဆိပာ်စၢၤဝဲဒၣ်လၢသုးက့ဃုတကပၤ တဲဝဲဒၣ်ဖဲလါထီၣ် 9 သီ 8 2025 န့ၣ် ပှၤမၤတၢ်ကစီၣ်ဒံးဒီး ပာ်ဖျါထီၣ်ဝဲဒၣ်လၢ တၢ်ဟူးတၢ်ဂဲၤလၢအကဲထီၣ်ဝဲဒၣ်အသးလၢယိၤဒီးပယီၤအကီၢ်ဆၢ ဒီးပှၤလၢအထီဒါပယီၤသုးကလုာ်ဒူၣ်သ့ၣ်တဖၣ် လၢအအိၣ်ဝဲဒၣ်လၢတၢ်အကီၢ်ရ့ၣ် စးထီၣ်ဝဲဒၣ်လၢတၢ်တုၤလီၤဝဲဒၣ်လၢ ကၣ်စနဘူရံ ประจวบ ระนอง ราชบุรี သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ် တၢ်ဂ့ၢ်တၢ်ကျိၤတၢ်ဟူးတၢ်ဂဲၤဒ်န့ၣ် တဲဝဲဒၣ်ကဲထီၣ်ဝဲဒၣ်အသးကတၢၢ်တၢၢ် လၢယိၤဒီးပယီၤအကီၢ်ဆၢန့ၣ်လီၤ. တၢ်ကစီၣ်ကွဲးကဒီးဝဲတဲဝဲဒၣ်လၢကလုာ်ဒူၣ်ပှၤစိာ်တၢ်စုကဝဲၤသ့ၣ်တဖၣ် ဟူးဂဲၤလၢတၢ်လီၢ်အါတီၤဒ်အမ့ၢ် လၢဖိဖြၣ်တကပၤ ပထံၣ်ဘၣ်လၢတဲဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ်န့ၣ် အသုဝဲမၤန့ၢ်ကွံာ်ဝဲဒၣ်ပယီၤသုးကလၢၤတၢ်လီၢ်တဘျုးတီၤလံ. ခါခါအံၤန့ၣ်ဒီးအိၣ်တ့ၢ်က့ၤဝဲဒၣ်ဖဲဝီၤလ့ၤတတီၤန့ၣ်လီၤ. လိၤလီၤဝဲဒၣ်အသးဒီးသဝီ บ้านวาเล่ใต้ ตำบลวาเล่ อำเภอพบพระ จังหวัดตาก ကၠီကၠိလိာ်သးဒီးယိၤကီၢ်န့ၣ်ဒီး ကဘၣ်ဝဲဒၣ် 2 ကံလိဘျဲၣ်ဘျဲၣ် 3 ကံလိ တဲဝဲဒၣ်တၢ်လီၢ်တတီၤအံၤန့ၣ်ဒီး ကညီသုးသ့ၣ်တဖၣ်ဂုာ်ကျဲးစၢးလၢကမၤန့ၢ်ကွံာ်ဝဲဒၣ် သူဝဲဒၣ် drone သ့ၣ်တဖၣ် လဲၤတၢၤလီၤဝဲဒၣ်မ့ၣ်ပိၢ်ကိးနံၤဒဲးဃၣ်ဃၣ်န့ၣ်လီၤ. လၢပယီၤတကပၤသနာ်က့ တဲဝဲဒၣ်သူဝဲဒၣ်ကဘီယူၤဒုးသုး YAK 130 ဟဲတၢၤလီၤစ့ၢ်ကီးဝဲဒၣ်မ့ၣ်ပိၢ် ဝးဝးဝဲဒၣ်ထံသၢလဲၣ် ဝးဝးဝဲဒၣ် ဝီၤလ့ၤသုးကလၢၤ ဒ်သိးဒီးကညီသုးသ့ၣ်တဖၣ် မၤန့ၢ်ကွံာ်အတၢ်သုတန့ၢ်တဂ့ၤန့ၣ်လီၤ. အဝဲန့ၣ်စးထီၣ်ဆိပာ်စၢၤဝဲဒၣ်တၢ်ကစီၣ်တိခိၣ်တကမဲာ်ကကန့ၣ် ဆူမဲာ်ညါတကမဲာ် ဘၣ်ဃးဒီး KTLA တကပၤကဒီး အဝဲကွဲးဝဲဒၣ်ကကအံၤ မ့မ့ၢ်လၢကီၢ်သူလ့ၤ Army လၢပကိးဝဲဒၣ် KTLA လၢအကဲဝဲသုးခိၣ်နၢၤဒါမၠး ဖုဘိၣ်မၠးအဖိခွါအံၤန့ၣ် တဲဝဲဒၣ် အဝဲကရၢကရိထီၣ်ဝဲဒၣ် KTLA န့ၣ်ဒီး ကန့ၢ်ဝဲဒၣ် 3 နံၣ်လံတဲဝဲ ဒီးမ့ၢ်စ့ၢ်ကီးဝဲဒၣ်ပှၤစိာ်တၢ်စုကဝဲၤတဖု လၢအဝဲထီဒါဝဲဒၣ်ပယီၤသုး ဒီးအတၢ်လီၢ်တၢ်ကျဲန့ၣ်ဒီး အိၣ်ဝဲဒၣ်လၢ ဖိဖြၣ်လၢအူၣ်ဖၣ်တကပၤ ဒီးလီၤတုၤစ့ၢ်ကီးဝဲဒၣ်လၢယိၤကီၢ်ဖးတၢ်တကပၤန့ၣ်လီၤ. အဝဲတဲဝဲဒၣ်ကကန့ၣ် ဝံၤဘျီန့ၣ်ဒီး လၢကီၢ်သူလ့ၤ Army တကပၤန့ၣ် ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်အသုဝဲန့ၣ်ဒီး ပၢဃာ်ဝဲဒၣ် ယိၤ အ gas လၢပယီၤဆှၢန့ၢ်ယိၤသ့ၣ်တဖၣ် gas အကျိၤတခါန့ၣ်ဒီး ကဲဝဲဒၣ်ပှၤဒိၣ်ကျိၣ်ဒိၣ်စ့အတၢ် လၢပှ့ၤဝဲဒၣ် gas လၢပယီၤကီၢ်ဝံၤဘျီန့ၣ်ဒီး ဟဲက့ၤ ခီဃီၤဝဲဒၣ်လၢယိၤကီၢ် ခီဖျိဝဲဒၣ် อำเภอทองผาภูมิ လၢ กาญจนบุรี တကပၤန့ၣ်လီၤ. ဒီးတၢ်ကစီၣ်န့ၣ် တဲကဒီးဝဲ တဲဝဲဒၣ်ခါခါအံၤန့ၣ် လၢ KTLA တကပၤန့ၣ်ဒီး အသုဝဲသ့ၣ်တဖၣ် ပၢဃာ်ဝဲဒၣ် gas အကျိၤန့ၣ် ကအိၣ်ဝဲဒၣ်အ area အကံလိ 40 တဲဝဲ, ဒီးခီပညီန့ၣ် စးထီၣ်ဝဲဒၣ်လၢ ယိၤကီၢ်ဆၢနုာ်လီၤဝဲဒၣ်လၢ ကညီကီၢ်တကပၤ ယံာ်ဝဲဒၣ်အကံလိ 40 အဝဲအံၤန့ၣ်အိၣ်ဝဲဒၣ်လၢ KTLA အတၢ်ပၢန့ၣ်လီၤ. ကွဲးဝဲဒၣ်ကကန့ၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးကဒီးဝဲတဲဝဲဒၣ် လၢကီၢ်သူလ့ၤ Army တကပၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကအံၤ ဘၣ်ဃးဒီး gas အကျိၤတခါအံၤန့ၣ် မ့ၢ်အသုဝဲသ့ၣ်တဖၣ်န့ၣ် ကဘၣ်မၤဝဲဒၣ်ဒ်လဲၣ် မ့ၢ်ကဘၣ်ပံးဃာ်ဝဲဒၣ်ခီဧါ, မ့တမ့ၢ်ဘၣ်ခီန့ၣ် ဘၣ်မၤဟးဂီၤကွံာ်ဝဲဒၣ်ခီဧါ. ဘၣ်မနုၤအဃိသတးလဲၣ် တဲဝဲဒၣ် gas အကျိၤတခါအံၤန့ၣ် အတၢ်ကဲဘျုးတအိၣ်လၢကညီဖိသ့ၣ်တဖၣ်အဂီၢ်နီတမံၤနီတမံၤဘၣ်န့ၣ်လီၤ. တဲဝဲဒၣ်ကကန့ၣ်လၢ gas အကျိၤဝဲအံၤန့ၣ် တၢ်ဘၣ်ဘျုးဘၣ်ဖှိၣ်လၢပှၤကူဖိပှၤကညီဖိသ့ၣ်တဖၣ် လီၢ်ကဝီၤဖိသ့ၣ်တဖၣ်အဂီၢ်ဖဲန့ၣ်န့ၣ် တအိၣ်နီတမံၤဘၣ်. အဃိသတးဒီးန့ၣ် ပှၤလၢအထီဒါပယီၤသုးသ့ၣ်တဖၣ်န့ၣ်ဒီး အဝဲစံးဝဲဒၣ်ကကအံၤ တဲဝဲဒၣ် gas လၢပယီၤဆါန့ၢ်ယိာ်န့ၣ် ကျိၣ်စ့လၢပယီၤဒိးန့ၢ်ဘၣ်ဝဲဒၣ်န့ၣ်ဒီး က့ၤပှ့ၤဝဲဒၣ်တၢ်စုကဝဲၤသ့ၣ်တဖၣ် ဝံၤဘျီန့ၣ် ဟဲက့ၤပဲာ်သံဒီၣ်ဃီၤက့ၤဝဲဒၣ်အပှၤထံဖိကီၢ်ဖိ လီၤဆီဒၣ်တၢ်ပှၤကညီကလုာ်သ့ၣ်တဖၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတစဲးဖိ တဲဝဲဒၣ်လၢ ယိၤကျိာ်ကွဲးဝဲဒၣ် ทำให้เกิดความกังวลว่า เหตุการณ์นี้อาจจะกระทบไทย หากมีการระเบิดหรือปิดท่อส่งแก๊ส หลังการสู้รบในเมียนมาบานปลายหนัก ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢဘၣ်ယိၣ်စ့ၢ်ကီးဝဲဒၣ်လၢ တၢ်မ့ၢ်ပံးဃာ် တၢ်မ့ၢ်မၤဟးဂီၤကွံာ်ဝဲဒၣ် gas အကျိၤတခါအံၤန့ၣ် ကဘၣ်ဒိဘၣ်ထံးယိာ် ဘၣ်မနုၤအဃိသတးလဲၣ် ခဲခါအံၤန့ၣ် တၢ်ဒုးတၢ်ယၤလၢန့ၣ်တကပၤ ဆူၣ်ဝဲဒၣ် ပြါသါဂုၤထီၣ်လဲၤထီၣ်ဝဲဒၣ် ရုၢ်ရုၢ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တခီညါအံၤမၤသးလၢအမဟါတနံၤ KTLA အတၢ်ကစီၣ်ပၢထီၣ်တခါ လၢတၢ်လီၢ်ယတိၢ်တန့ၢ်လၢၤဘၣ်. ဒီးပှၤလၢအကွၢ်တၢ်ဖိတတီၤန့ၣ် အဝဲတဲပၠးယၤတဲဝဲ တၢ်လီၢ်တတီၤန့ၣ် ယိၤကိးဒၣ်လၢထးစဲးလၢဆူဖီနီၤဆိ လၢဆူဖီတကပၤကတုၤလၢပီၣ်လဲၣ်လီၤ အတၢ်န့ၣ်တကဲးက့ၤလီၤ. ပှၤလၢအကွၢ်တၢ်ကစီၣ်တနီၤ အဝဲဒုးသ့ၣ်ညါက့ၤယၤ တဲဝဲဒၣ်တၢ်လီၢ်ဝဲန့ၣ် မ့ၢ်ဝဲဒၣ် KTLA အပှၤအိၣ်တၢ်လီၢ်တ ကျဲကျီၢ်လိာ်သးဒီးသုးရ့ၣ် 11 ဂၤလီၤဘၣ်ယၤ, မ့ၢ် 10 ယၤ 11 ဂၤဝံသးစူၤ တဲဝဲဒၣ် အသုဝဲအိၣ်တပူၤဃီ လၢသုးရ့ၣ် 11 ဧါ 10 ဧါ ယတိၢ်တန့ၢ်ဘၣ်ဝံသးစူၤ တၢ်တခါန့ၣ်ဒီး အကဲဝဲဒၣ်လၢသုးက့နီၣ်ဂံၢ် 4 အသုဝဲအိၣ်တပူၤဃီဝဲဒၣ်ဒီး KTLA လီၤဂာ်ဘၣ်ယၤ ပှၤတဲယၤန့ၣ်လၢသုးခိၣ်ထးဆဲးတကပၤန့ၣ်လီၤ. အဃိသတးဒီးန့ၣ်ဒီး တၢ်မၤသးဒ်လဲၣ်ဒ်ပတဲတသ့ဘၣ် အဝဲန့ၣ်ဒီး ဖဲမဟါတနံၤ လၢတၢ်ကစီၣ်န့ၣ်ကွဲးဖျါဝဲဒၣ် ဘၣ်ဃးဒီး KTLA အဃိသတးဒီးန့ၣ်ဒီး အဝဲ တၢ်တနံၤညါစ့ၢ်ကီး ပာ်ဖျါထီၣ်ကဒီးဝဲ KTLA အတၢ်ဂ့ၢ် လၢအဝဲပၢဃာ်ဝဲဒၣ် gas အကျိၤ အကံလိ 40 လၢအအိၣ်ဝဲဒၣ်လၢယိၤဒီးကညီကီၢ်ပူၤန့ၣ်လီၤ. ကဲ အဝဲန့ၣ်ဒီးမ့ၢ်ကဒီးဝဲဒၣ်တၢ်ကစီၣ်တခါ တၢ်ဟူးတၢ်ဂဲၤလၢ ကညီကီၢ်တကပၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.